လၢကီၢ်ပယီၤပူၤ သုးဒီးဒူသဝီပၢပြးကရၢၢ်တဖၣ် ထဲကျိၣ်ထဲစ့ဒီး ဃ့ကျိၣ်ဃ့စ့လၢ ကမျၢၢ်တၢ်ဘၣ်ကဲသုးတၢ်ဘျၢအဖီခိၣ်အိၣ်ဝဲအဂ့ၢ် ခေတ်သစ်တၢ်ကစီၣ်သန့ ပာ်ဖျါဃာ်ဝဲန့ၣ်လီၤ. လၢဝ့ၢ်တကူၣ်ကီၢ်ခီ ဝ့ၢ်တဲကၠံ သနၢၣ်ခၠီသဝီပူၤန့ၣ် သဝီသးပှၢ်မ့ၢ်လွံၢ်ဒီးအပှၤတဖၣ်တဲဝဲလၢ ကမျၢၢ်တၢ်ဘၣ်ကဲသုးတၢ်ဘျၢအဖီခိၣ် သးစၢ်လၢကဘၣ်လီၤမူဒါတဖၣ်အဂီၢ် တဟံၣ်ယဲၢ်ကလးကးစိၤစိၤအဖီခိၣ် တၢ်ကဘၣ်ထဲန့ၢ်အီၤစ့ကလီၢ် 50 ကးအဂီၢ် ဟ့ၣ်လၢပှၤတနုာ်ဘၣ်ဒံးသုးတဖၣ် တလါတကဘၣ်ဟ့ၣ်စ့ 3000 ကးစိၤစိၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သဝီသးပှၢ်မ့ၢ်လွံၢ်န့ၣ် မ့ၢ်သးစၢ်တဖၣ်ဖီၣ်တၢ်ဖးလီၤ. တၢ်ဖးမ့ၢ်ဘၣ်အလီၢ်ခံ သးစၢ်လၢကကဲသုးတဖၣ်အဂီၢ် တဂၤကဟ့ၣ်ဝဲအကလီၢ် 50 ကးဒီးဃ့စ့န့ၣ်လီၤ. တဟံၣ်ဃ့ဝဲစ့ ယဲၢ်ကလီၢ်ကးလီၤ. တၢ်အံၤ မ့ၢ်လၢကဟ့ၣ်ဝဲသးစၢ်လၢနုာ်လီၤသုးတဖၣ်တဂၤအကလီၢ် 50 ကးအဂီၢ်ဒီး ဃ့စ့န့ၣ်လီၤ. လၢခံတခါ တဟံၣ်တလါစုာ်စုာ် မ့ၢ်တၢ်ဖဲနုာ်စ့ 3000 ကးလီၤ. တၢ်အံၤမ့ၢ်လၢကဆီၣ်ထွဲမၤစၢၤသးစၢ်လၢကဲသုးတဖၣ်အဂီၢ်အဂ့ၢ် လီၢ်ကဝီၤကမျၢၢ်တဂၤတဲဝဲန့ၣ်လီၤ. ဒ်န့ၣ်အသိး လၢအ့ၣ်ယၣ်ဝတံၣ်ကီၢ်ခီ ကၣ်ကၠံတီကီၢ်ဆၣ် ညောင်ပင်သာသဝီကရူၢ်တဖၣ်အပူၤစ့ၢ်ကီး တဲဝဲလၢကဆီၣ်ထွဲမၤစၢၤသးစၢ်လၢကဘၣ်ကဲသုးတဖၣ်အဂီၢ်ဝံၤ တဟံၣ်ထဲဝဲစ့အစှၤကတၢၢ် 5000 ကးတုၤ 10000 ကးအိၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢမကွ့ကီၢ်ခီ မကွ့ကီၢ်ဆၣ် တၢ်ကိသဝီကရူၢ်တဖၣ်အပူၤစ့ၢ်ကီး သဝီသးပှၢ်မူစီၣ်တဲဝဲလၢ တၢ်မ့ၢ်တအဲၣ်ဒိးကဲသုးဘၣ်န့ၣ် တၢ်ကဘၣ်ဟ့ၣ်စ့အဃိ တဟံၣ်ထဲစ့ 2000 ကးလၢ ဟံၣ်အဖျၢၣ် 200 ဘျဲၣ်အိၣ်ဝဲအဂ့ၢ် ဟံၣ်လၢဟ့ၣ်စ့တန့ၢ်ဘၣ်တဖၣ် အဒူၣ်ဖိထၢဖိအမံၤသၣ်အဂ့ၢ်အကျိၤ ဘၣ်တၢ်ဆှၢန့ၢ်အီၤဆူ သုးအိၣ်လံအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢမကွ့ကီၢ်ခီ ပွ့ၣ်ဖၠူၣ်ကီၢ်ဆၣ် သဲကုန်းသဝီစ့ၢ်ကီး သဝီသးပှၢ်ယဲၢ်ဝ့ၢ်အဖိခွါတဖၣ် အဘူးတံၢ်တဖၣ်ဒီး ပှၤလၢဟ့ၣ်စ့န့ၢ်အဖိခွါတဖၣ် တၢ်တဖၢနုာ်အမံၤအသၣ်လၢတၢ်ဘၣ်ကဲသုးစရီပူၤဘၣ်ဒီး ထဲလၢပှၤဟ့ၣ်စ့တန့ၢ်တဖၣ် ဘၣ်တၢ်ထၢနုာ်အမံၤစရီအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သဝီသးပှၢ်ယဲၢ်ဝ့ၢ်ထၢသးစၢ်လၢ ဘၣ်ကဲသုးစရီလီၤ. ဖၢနုာ်ဝဲသးစၢ်ဟူဂၤအမံၤစရီလီၤ. သဝီပူၤဟံၣ်လၢဟ့ၣ်စ့တန့ၢ်တဖၣ် သဝီသးပှၢ်ယဲၢ်ဝ့ၢ်အဖိခွါတဖၣ် အဘူးအတံၢ်ဖိခွါတဖၣ်စ့ၢ်ကီးတပာ်ဘၣ် ဟ့ၣ်ပူၤဖျဲးဝဲကိးဂၤလီၤ. ပှၤလၢဟ့ၣ်စ့တန့ၢ်ဘၣ်တခီ ဘၣ်ကဲသုးအဃိ သးစၢ်ဟူဂၤအံၤ ကဘၣ်ကဲသုးအဂ့ၢ် လီၢ်ကဝီၤဖိတဂၤတဲဝဲန့ၣ်လီၤ.